နံၤလၢအဂ့ၤဒီပုၢ်ဝဲၢ်ကိးဂၤဒဲး, ခဲအံၤသုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတနံၤညါအံၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ကီၢ်အမဲရကၤပဒိၣ်တၢ်ကရၢကရိတဖုလၢအမ့ၢ်ဝဲဒၣ် USCIS, US Citizenship and Immigration Service န့ၣ်နီၤ ကပတုာ်ဃာ်ဝဲဒၣ်အပှၤမၤတၢ်ဖိ 13,400 ဘျဲၣ်လၢလါအီကူးအပူၤန့ၣ်လီၤ. ဒီးတၢ်ကစီၣ်အဝဲအံၤန့ၣ်နီၤ ပှၤလၢအဘၣ်မူဘၣ်ဒါလၢ USCIS တဲဖျါထီၣ်ဝဲဒၣ်လၢနီၤ အဝဲသ့ၣ်ဃ့ထီၣ်ဝဲဒၣ် Congress အစ့န့ၣ်နီၤ တကဘီဒီးခံကကွဲၢ်ဘျဲၣ်နီၤ အဝဲ ဘၣ်မနုၤဃိလဲၣ် အဝဲသ့ၣ် ဒ်သိးကဃၣ်ဝဲဒၣ်ပှၤမၤတၢ်ဖိဒီးကစဲးဟ့ၣ်ဝဲဒၣ်ဘူးအလဲအဂီၢ်န့ၣ်နီၤ အဝဲသ့ၣ်အကျိၣ်အစ့တလၢလၢၤဘၣ် ကဲထီၣ်တၢ်ကီတၢ်ခဲအဃိသတးန့ၣ်နီၤ လၢ 2 နံၣ်အတီၢ်ပူၤ ဒ်သိးအဝဲသ့ၣ်ကဟ့ၣ်ဝဲဒၣ်ပှၤမၤတၢ်ဖိတဖၣ်ဘူးအလဲအဂီၢ်န့ၣ်နီၤ အဝဲသ့ၣ်ဃ့ထီၣ်ဝဲဒၣ် Congress အစ့န့ၣ် တကဘီဒီးခံကကွဲၢ်ဘျဲၣ်နီၤ ဘၣ်ဆၣ်ဒီးနီၤ အဝဲသ့ၣ်တဲဝဲဒၣ်မ့ၢ်တဒိးန့ၢ်ဘၣ်စ့လၢပဒိၣ်အိၣ်နီၤ တၢ်မၤစၢၤဝဲန့ၣ်ဒီးနီၤ အဝဲသ့ၣ်ကဘၣ်ပတုာ်ဝဲဒၣ်အပှၤမၤတၢ်ဖိတဝာ်ဘျဲၣ်မ့ၢ်နီၤ စံးတၢ်န့ၣ် အဝဲသ့ၣ်အပှၤမၤတၢ်ဖိလၢကီၢ်အမဲရကၤပူၤန့ၣ် ကအိၣ်ဝဲဒၣ် 200,000 ဘျဲၣ်မ့ၢ်နီၤ အဃိသတးန့ၣ် အဝဲသ့ၣ်ကပတုာ်ဝဲဒၣ်ပှၤမၤတၢ်ဖိ 13,400 ဂၤမ့ၢ်နီၤ furlough မ့ၢ်စံးတၢ်န့ၣ် ကပတုာ်ဃာ်ဝဲအီၤ တမ့ၢ်လၢထုးထီၣ်ကွံာ်ဘၣ်နာ်က့ ကပတုာ်ဃာ်ဝဲအီၤတုၤလၢအဆၢကတီၢ်ဖဲလဲၣ်အီၤဒုးတဲတဘၣ်ဘၣ်. ဘၣ်မနုၤဃိလဲၣ်န့ၣ်နီၤ တၢ်ကရၢကရိလၢအမ့ၢ်ဝဲဒၣ် USCIS အဝဲသ့ၣ် ပှၤဘၣ်မူဘၣ်ဒါလၢ ကတိၤတၢ်တဂၤပာ်ဖျါထီၣ်ဝဲဒၣ်လၢနီၤ တၢ်ကရၢကရိဝဲအံၤန့ၣ်နီၤ အါတက့ၢ်န့ၣ်နီၤ အဝဲတၢ်သူတၢ်စွဲနီၤ ဘၣ်ဃးဝဲဒၣ်လၢတၢ်ဟ့ၣ်ဝဲဒၣ်ဒ်သိး ပှၤမၤတၢ်ဖိအဘူးအလဲတဖၣ်န့ၣ် ဟဲဝဲဒၣ်လၢစ့လၢအဒိးန့ၢ်ဘၣ်ဝဲဒၣ်လၢ ပှၤတီထီၣ်ဝဲဒၣ် citizenship မ့ၢ်ဂ့ၤ ပှၤတီထီၣ် green card မ့ၢ်ဂ့ၤ ဒီးပှၤဒ်သိးဘၣ်ဃးဝဲဒၣ် immigration service တခါခါမ့ၢ်နီၤ တၢ်တဖၣ်န့ၣ် အအိၣ်အဝဲဒိးန့ၢ်ဘၣ်စ့ဘၣ်ဆၣ်ဒီးနီၤ စးထီၣ်ဝဲဒၣ်လၢ coronavirus တၢ်ဆါလီၤန့ၣ်နီၤ ပှၤတီထီၣ်ဝဲဒၣ်ဒ်သိး citizen သ့ၣ်မ့ၢ်ဂ့ၤ visa သ့ၣ်မ့ၢ် green card သ့ၣ်မ့ၢ်ဂ့ၤဒီး တၢ်ဘၣ်ဃးဝဲဒၣ်ဒီးအဝဲန့ၣ် immigration ဒီး citizenship service နီၤ ပှၤလၢအတီထီၣ်တဖၣ်န့ၣ် စှၤလီၤဝဲဒၣ်ဖးအါညါအဃိသတးန့ၣ် အဝဲသ့ၣ်အတၢ်ဟဲနုာ်န့ၣ် စှၤလီၤဝဲဒၣ် 61% အဃိသတးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢ ကဟ့ၣ်ဝဲဒၣ် အပှၤမၤတၢ်ဖိတဖၣ်အဘူးအလဲအဃိသတးန့ၣ်နီၤ အဝဲသ့ၣ်တဲဝဲဒၣ်လၢအဃ့ထီၣ်ဝဲဒၣ် Congress အစ့လၢ ဒ်သိးကစဲးပာ်ဃာ်ဝဲဒၣ်အပှၤမၤတၢ်ဖိတဖၣ်အဂီၢ်န့ၣ်လီၤ. ဒ်န့ၣ်အသိးနီၤ ပှၤဘၣ်မူဘၣ်ဒါလၢ USCIS တဲလီၤဝဲဒၣ်နီၤ တချုးအဝဲသ့ၣ်ပတုာ်ဝဲဒၣ်ပှၤမၤတၢ်ဖိမ့ၢ်ဂ့ၤ ထုးထီၣ်ကွံာ်အီၤမ့ၢ်ဂ့ၤန့ၣ် အဝဲသ့ၣ်ကဘၣ်ဒုးသ့ၣ်ညါဆိဝဲဒၣ်အသီ 30 မ့ၢ်နီၤ. အဃိသတးန့ၣ်နီၤ ခဲအံၤန့ၣ် အဝဲသ့ၣ်ဃ့ထီၣ်ဝဲဒၣ် Congress စ့ တကဘီဒီးခံကကွဲၢ်ဘျဲၣ်ဘၣ်ဆၣ်ဒီး မ့ၢ်တဒိးန့ၢ်ဘၣ်ဝဲဒၣ်စ့တဖၣ်န့ၣ်ဒီးနီၤ လၢလါ July 2 သီန့ၣ် အဝဲသ့ၣ်ကဒုးသ့ၣ်ညါလီၤဝဲဒၣ် ပှၤမၤတၢ်ဖိ 13,400 လၢ တၢ်ကပတုာ်ဃာ်လၢတၢ်ဖံးတၢ်မၤနီၤ လၢအမူဒါမ့ၢ်နီၤ ကကွဲးလီၤဝဲလံာ် ကဆှၢလီၤလံာ်ဒီးကဒုးသ့ၣ်ညါဝဲအီၤလၢလါ July 2 သီ ဒီးတုၤလၢလါ August 3 သီန့ၣ်နီၤ ပှၤတဖၣ်န့ၣ် တၢ်ကပတုာ်အီၤလၢအမူဒါ အမူဒါဒီးအဝဲန့ၣ်အလီၢ်လၤန့ၣ်လီၤ. အဃိသတးန့ၣ်နီၤ တၢ်ကစီၣ်ဝဲအံၤန့ၣ်နီၤ အဝဲတဲပျါပှၤလၢနီၤ USCIS service နီၤ citizenship ဒီး immigration service တဖၣ်န့ၣ်နီၤ ကကဘှၢလီၤနီၤ. ဘၣ်မနုၤဃိလဲၣ် အဝဲသ့ၣ်မ့ၢ်ပတုာ်ဝဲဒၣ်ပှၤမၤတၢ်ဖိတဝာ်ဘျဲၣ်ညါန့ၣ်နီၤ ဘၣ်ဃးဝဲဒၣ်လၢနတီ citizen မ့ၢ်ဂ့ၤနီၤ green card မ့ၢ်ဂ့ၤ ဒီး visa ဒီး အဒိနဟံၣ်ဖိဃီဖိအိၣ်လၢထံဂုၤကီၢ်ဂၤဒီးနကိးဂ့ၤအီၤဒ်န့ၣ်တဖၣ်မ့ၢ်ကတံာ်တာ်ယံာ်ထီၣ်. ဘၣ်မနုၤဃိလဲၣ် ခဲခဲအံၤလၢအပူၤကွံာ်လၢအဝဲသ့ၣ်မၤတၢ်ခဲလၢာ်ခဲဆ့ပှဲၤပှဲၤမးန့ၣ်နီၤ ပတီ citizen မ့ၢ်ဂ့ၤနီၤ အတံာ်တာ်လၢအဝဲန့ၣ် အလါမ့ၢ်ဧါ တၢ်ကတၢၢ်န့ၣ် အအါကတၢၢ်န့ၣ် 6 လါသ့ၣ်နီၤ တနီၤနီၤန့ၣ်လၢအနံၣ်အိၣ်နီၤ. ဒ်န့ၣ်အသိးနတီထီၣ် green card ဂ့ၤ နကိးနဖိမါဂ့ၤလၢ ထံဂုၤကီၢ်ဂၤသ့ၣ်မ့ၢ်ဂ့ၤန့ၣ် အဝဲသ့ၣ်ကွၢ်လၢ number ဖီခိၣ်မ့ၢ်နီၤ နနီၣ်ဂံၢ်ဟဲဆံ နနီၣ်ဂံၢ်န့ၣ် အိၣ်ဆံးအါလဲၣ်ဒီး အဝဲသ့ၣ် process န့ၢ်နၤမ့ၢ်နီၤ. အဃိသတးန့ၣ် ပှၤမၤတၢ်ဖိမ့ၢ်စှၤလီၤန့ၣ်နီၤ ဘၣ်ဃးဝဲဒၣ်လၢ service နီၤ တၢ်တဖၣ်န့ၣ်မ့ၢ် ကတံာ်တာ်ကကဘှၢအါထီၣ်စ့ၢ်ကီးလီၤနီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ဘၣ်ဃးဝဲဒၣ်ဒီး USCIS, US Citizenship and Immigration Service အဂ့ၢ်လၢကီၢ်အမဲရကၤန့ၣ်လီၤ.